ဘၣ်ဟးလၢဂ့ၤဒီပုၢ်ဝဲၢ် တမုၢ်တကိး ကိးဒံကွၢ်ဒီးလၢအသီတဝီဒီးနီၤ, အဝဲမုၢ်ဂီၤခီၣ်ဒီးပခး အဲၣ်အိၣ်ခိးခးထိၣ် အဝဲဒၣ်တကုာ်လံမ့ၢ်နီၤ, လၢမုၢ်ဟါလီၤပာ်ဃီလၢပကလဲၤထီၣ်ခိးကွၢ်မး တၢ်အိၣ်သးကမၤက့ၤသးဒ်လဲၣ် ပကယၤတဘၣ်ယံၤဘၣ်, ဖဲဒၣ်ကန့ၣ်နီၤ, တၢ်တၢ်မ့ၢ်ဝဲဒၣ်ပတဲသ့ဘၣ် တၢ်ဟးအီၣ်ဟးအီမ့ၢ်, ဟးထီၣ်ဟးလီၤမ့ၢ်ဝဲဒၣ်, ကွၢ်ဖဲကန့ၣ်ကွၢ်ဖဲကစီၤဒုလီၤ, အန့ၣ်လၢပမၤတဘၣ်ဧါ, န့ၢ်ပှဲၤန့ၣ်ဒီး ပကန့ၢ်အီၣ်ပှဲၤန့ၣ်, တဘ့ၣ်ဒီးပကဘၣ်အီၣ်ခံဘ့ၣ်ဒီးပကဘၣ်အီၣ်ဒီးကွၢ်ဖဲကန့ၣ်န့ၣ်, တၢ်ပကတဲလဲၣ် တၢ်ခုအီၣ်မ့ၢ်, ပကန့ၢ်ထီဘိဒီးန့ၢ်ဝဲသ့ယံၤဘၣ်, အဃိဒၣ်န့ၣ်ကဲ, ပကလဲၤထီၣ်ကွၢ်လၢ ပထီၣ်ခိးတၢ်ဂီၤ ဒီပုၢ်ဝဲၢ်လဲၤထီၣ်လံ, ဘၣ်ထီၣ်တၢ်ကျိၤပူၤဘိအံၤ, တၢ်ဘံခၣ်သၣ်ကီးလီၤ တၢ်ကျိၤပူၤဘိအံၤ, ဘၣ်ထီၣ်တၢ်တစဲးဖိညါ, န့ၣ်တံၤဒါလဲၤထီၣ်လၢတၢ်မဲာ်ညါန့ၣ် တၢ်လိၣ်တၢ်ဘံ, ကဲပလဲၤကွၢ်သ့ၣ်ညါတီနီၤ, ကဲဒီပုၢ်ဝဲၢ်, ခါအံၤအိၣ်လၢသ့ၣ်ခီၣ်ထံးနီၤ, အိၣ်လၢသ့ၣ်ခီၣ်ထံး, ယအိၣ်လၢကစၢၢ်တီၤလိၤလံ, ယအိၣ်ကစၢၢ်တီၤလိၤလံ ယတံၤဒါဒီးအိၣ်လၢကစၢၢ်ခိၣ်, ဝဲယပၢ်န့ၣ်အိၣ်လၢ ကစၢၢ်ခီၣ်ထံးလၢန့ၣ်, ဘၣ်အိၣ်ဂၤတီၤဂၤတီၤလီၤ, အိၣ်တီၤဃီ ဘၣ်ဟဲလီၤခးထိၣ်မ့ၢ်ဘၣ် ဘၣ်ဟဲလီၤထၢယံၤနီၤ, ကွၢ်တၢ်ပာ်လိၤအံၤ, ကဲပကလဲၤကွၢ်စၢၤဘၣ်လဲၤထၢထိၣ်အံၤနီၤ, ကျဲတဘိဒ်နကွၢ် တၢ်ဘံခၣ်သၣ်ကီးလီၤ လဲၤသ့ဧါတသ့ဧါ, သ့ၣ်ညါဘၣ်လဲၤစၢၤဘၣ်နီၤ, လဲၤစၢၤဘၣ်ဒ်, ကလဲၤဟဲဒုးန့ၢ်နီၤလၢ လဲၤထၢထိၣ်နီၤ, ကဲဒီပုၢ်ဝဲၢ် ဟဲထၢထိၣ်လံ, ဟဲကွၢ်ကျဲ, ဟးမ့ၢ်တသ့ဒိၣ်ဒိၣ်, မ့ၢ်ဟးပဲဒီးလီၤ, လၢလီၤဂ့ၤနီၤ. တၢ်ဘၣ်ကိးထိၣ်ဒုးလဲၤကိးမးနီၤ, ယကိးတဘၣ်ဝဲ ယတသ့ၣ်ညါဘၣ်ထိၣ်ဘၣ်. မ့ၢ်ပၢ်ဒီးဆ့ၣ်နီၤလၢတၢ်ဖျါန့ၣ် ဖျါဘီဘီလဲၣ်နီၤ. ခဲအံၤမုၢ်ဘၣ်လီၤလံ ဘၣ်ခိးနၢ်တကၠိဖိဘၣ်သ့ၣ် ကွၢ်ချၢကဟဲဘ့ၣ်ခံဘ့ၣ်ဒီးနီၤ, က့ၤပကွၢ်သ့ၣ်ညါတီၢ်နီၤ. ကဲ ဒီပုၢ်ဝဲၢ်, ပကလဲၤထီၣ်လၢတံၤဒါအိၣ်ဒံးနီၤ, အတဲဝဲအကျိ အတၢ်စံၣ်ကဲလဲၣ် ပကလဲၤကးဒံးနီၤ. ဘၣ်လဲၤထီၣ်တၢ်စဲးဖိ ကလဲၤထီၣ်ကးစၢၤဘၣ်ဒံး. ထီၣ်လၢလ့တီၤလိၤလံ, ဒီပုၢ်ဝဲၢ်, ဝါ, နးမးကွၢ်, တၢ်လိၣ်ကွၢ်ပူၤဆွံလီၤ, ကလံၤလၢလံဧါ. တံၤဒါ, နတဲကျိဆၣ်ခံလၢလံ, ကျိဆၣ်ခံလၢ, ကျီၢ်ဘျီတဘၣ်လၢန့ၣ် စံၣ်န့ၣ်, ယၤတဘၣ်လၢ ယတၢ်အိၣ်တိဘၣ်လံဒီးအံၤဒီး, အခးခးထိၣ်တဘၣ်နီတံၢ်ဒီး, ခးဝဲဒၣ်, စးပၠးဒံး, ခးဝဲဒၣ်ဒီး ခးဝဲဒၣ်ဒီး, ယကွၢ်န့ၣ်နီတခါ ပဝဲယသးလၢယလီၤ, ခးထိၣ်တဘၣ်နီတံၢ်လၢၤဒီး, ဘၣ်, အလီၤတိၢ်လဲၣ်လဲၣ်လၢ မၤဒ်လဲၣ်သ့ၣ်ညါဝဲ, လၢန့ၣ် ဒီပုၢ်ဝဲၢ်, ခးလၢသ့ၣ်ဒ့ဖးဒိၣ်ဒ့နီၤ, အတၢ်အဘါဒီး တၢ်မၤသးအလီၤတိၢ်တစဲးနီၤ, ကဲပကွၢ်သ့ၣ်ညါတီၢ်နီၤ. ပှၤမုၢ်ဟါလီၤဖးဒိၣ်လံနီၤ, ထံၣ်လံဟဲတဒုလံနီၤ, ခးန့ၢ်တဒုလံနီၤ, ခးန့ၢ်ဒီးလၢထိၣ်ဖိလၢန့ၣ်ပှဲၤဘ့ၣ်လဲၣ်, ထိၣ်ဖိခါန့ၣ်ယဲၢ်ဘ့ၣ်, လၢလီၢ်ခံတဝီ, လီၢ်ခံဝီယဲၢ်ဘ့ၣ်, ထိၣ်သူလါသၢဘ့ၣ်, ယဲၢ်ဘ့ၣ်နီၤ, ပှၤဘၣ်ဒိဆါကျိစံၣ်န့ၣ်, ကျိခိၣ်မၤဘျုးဂ့ၤဧါ, ဘၣ်ထဲးကဲး စံၣ်ဘၣ်ထဲးယဲၢ်ခးဃီ, ဘၣ်မၤဘၣ်ဒိကွ့ၢ်ကွ့ၢ်ဘျီလဲၤကျိဆၣ်က့ၤဒီဒူၣ်, နသ့ၣ် တၢ်ဒုးအဖါဖိန့ၣ်လီၤ ဒ်ချံအဲၣ်ဒိၣ်လၢၤဘၣ်, ဒ်ဂိၤချၢဝဲန့ၣ်, အဝဲကတဲလဲၣ် ချၢၣ်သၣ်ဘီဘီလံၣ်ဘီဘီဒီးအချၢချံန့ၣ်ဝဲ, ဘၣ်လီၤတဲမၢ်သီၣ်ဘၣ်, တၢ်ဘံခၣ်သၣ်န့ၣ်, ဘၣ်သီၣ်အါယၤမၤသီၣ်မၤဖီၣ်, ဆိကမိၣ်ဘၣ်လဲၤဘၣ်ဆဲးကွဲး ဃုတဘၣ်ဒီးဟးက့ၤလီၤက့ၤလၢ်လၢ်, လီၤရံၣ်ထီၣ်ကရဲၣ်ကရဲၣ်. ပှၤန့ၣ်အီၣ်က့ၤလံၣ်တဒုလီၤနီၤ, တၢ်တဒုယခးနီၤဆါလၢမုၢ်အိၣ်န့ၣ်, လံၣ်န့ၣ်ဟဲတစှၤကီးဝဲ ယခးသီၣ်ဖးအီၤဖီၣ်န့ၣ် တလီၤတဲာ်ဝဲကျါလဲၣ်, လီၤတဲာ်တဒုသ့ၣ် ပီၣ်သ့ဒၣ်လီၤအံၤ, အဘၣ်ဖျိ အဘၣ်ဖျိဖျိန့ၣ်, ယၤတဘၣ်ဘၣ်န့ၣ် န့ၣ်အီၤလၢ သရၣ်ဂၤဟးက့ၤထီၣ် က့မ့ၢ်အိၣ်လီၢ်ခံအခီၣ်ခီၣ်လၢပျီန့ၣ်, ပှၤယကွၢ်ကွၢ်ပှၤညီယါန့ၣ် အိၣ်နီၤ မ့ၢ်ဟးက့ၤတဲလီၤဟးက့ၤဒီး ဘၣ်ခိးလိာ်သးလၢကၠီၤဒုန့ၣ်, ခိးမူသူဝဲပျီဃၢၤန့ၣ် ပှၤမီၢ်ဂီၢ်ဘၣ်, ဒီးတကိးသ့ၣ်နီၤ, ပှၤဃုတၢ်ဒုး န့ၢ်အီၣ်ဘျီန့ၢ်အီၣ်ဘျီနီၤ နသ့ၣ်ထိၣ်န့ၣ်လုၢ်ဘၣ်ဟးက့ၤဖဲတုၤအဒီၣ်လီၤဝံၤလံမး အဝဲဟးက့ၤတုၤဒီၣ်လီၤဝံၤလံ, ဒီးကတဲတကိးကိးဒံကွၢ်န့ၣ် အိၣ်ဆူၣ်အိၣ်ချ့နီၤ ယွၤဆိၣ်ဂ့ၤ bye.